မဆါအံၤ November လါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် အောက်တိုဘာလါထီၣ် 1 သီဒီးတုၤလၢ 31 သီအနံၤ သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိအကဆူး တၢ်ဒုးကဲထီၣ်အိၣ် 121 ဝီဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးရ့ၣ်ခိၣ်တဂၤ အသုးခိၣ်တဂၤဒီးအပှၤသုးဖိခဲလၢာ်ခဲဆ့သံကွံာ် 34 ဂၤအိၣ်ဒီး ဘၣ်ဒိဘၣ်ထံး 78 ဂၤအိၣ်န့ၣ်လီၤ. သုးမီၤစိရိၤအပှၤသုးဖိသ့ၣ်တဖၣ်န့ၣ် သဝီသ့ၣ်တဖၣ်အကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone 12 ဝီအိၣ်ဒီး အသုး jet fighter ကဘီယူၤဟဲတ့ၢ်လီၤမ့ၣ်ပိၢ်ခွံဝီဒီး အပှၤသုးဖိခးလီၤတၢ်လၢ 120 မမ ကျိဖးဒိၣ်သ့ၣ်တဖၣ်အိၣ်အဃိ လီၢ်ကဝီၤဖိ သံကွံာ်တဂၤဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်ဒီး ဟံၣ်သ့ၣ်တဖၣ်ဒီးတၢ်သိၣ်လိကၠိ တၢ်ဘူၣ်တၢ်ဘါ သရိာ်ဒီးသီခါဖၠးသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတလၢကီၢ်စဲၣ် သထူၣ်ကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ် November လါထီၣ် 7 သီအနံၤ အဝဲထီၣ်ကဘီယူၤဟဲတ့ၢ်လီၤမ့ၣ်ပိၢ်လၢ နၢ်ကဒိၣ်အသဝီ ရွှေကျင်ချောင်း နခွါအသဝီ မယါကုန်းအသဝီ မ့ၣ်ကၠီအၣ်အသဝီတခီပၤ တ့ၢ်လီၤဝဲမ့ၣ်ပိၢ်ခဲလၢာ်ခဲဆ့ 23 ဖျၢၣ်ဒီး တ့ၢ်လီၤမ့ၣ်ပိၢ်အတီၢ်ပူၤန့ၣ် လီၤတဲာ်လၢနၢ်ကဒိၣ်အသဝီ သဝီဖိ 200 ဘၣ်ဒိဘၣ်ထံးအိၣ်န့ၣ်လီၤ. လီၤတဲာ်လၢရွှေကျင်အတိၤ အသဝီတိၤခိၣ်ထီၣ် မ့ၣ်ပိၢ်လီၤတဲာ်ပိၢ်ဖးထီၣ်သၢဖျၢၣ်ဒီး ဝ့ဖိကစၢၢ်အကပၤ လီၤတဲာ်ပိၢ်ဖးထီၣ်ခံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ခၣ်အဝ့ၢ် လၢမဆါ November လါထီၣ် 9 သီ ဂီၤခီ 11 နၣ်ရံၣ်ဆၢကတီၢ် မီၤဆံးစါအသဝီ သိလ့ၣ်ကျဲမုၢ်ဖးဒိၣ်အဖီခိၣ် သီခါဖၠးတၢ်လီၢ်ကဝီၤအကပၤ သုးမီၤစိရိၤပှၤသုးဖိဟဲဒိးလီၤသိလ့ၣ်တစိၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်ဒီးသိလ့ၣ်အလီၢ်ခံ အပိာ်မုၣ်တဂၤအသးအိၣ်အနံၣ် 20 အဝဲဟဲဒိးလီၤဆိုင်ကယ်ဒီး အဝဲနာ်က့ဘၣ်ဒိသံကွံာ်အိၣ်န့ၣ်လီၤ. ကချ့ၣ်ကီၢ်စဲၣ် ဖၣ်ခၣ်ကီၢ်ဆၣ် ယူၤမးအသဝီ သီခါဖၠးတၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ခးဝ့ၤဝီၤဒၣ်လၢကျိဖးဒိၣ်အဃိ ယူၤမးသီခါဖၠးတၢ်လီၢ်ကဝီၤအဖီခိၣ် ကျိဖးဒိၣ်လီၤတဲာ်ပိၢ်ဖးထီၣ်ဒီး သီခါကၠိသ့ၣ်တဖၣ်ဘၣ်ဒိဟးဂီၤကွံာ်ဒီး သီခါဒီးလီၢ်ကဝီၤဖိသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ဆၣ် စံးဘ့ၣ်အသဝီ သုးမီၤစိရိၤအတၢ်မဲာ်ချံ ငမျိုးန့ၣ် November လါထီၣ် 8 သီ ဟါခီ 5 နၣ်ရံၣ် 25 မံးနံးဆၢကတီၢ် Nine Star UG အပှၤသုးဖိအတၢ်ခးသံကွံာ်အီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလဲၣ်ကီၢ်ဆၣ်လီၢ်ကဝီၤကိးညါပူၤ November လါထီၣ် 6 သီအနံၤ ယွၤသးကံတခီပၤထီၣ်ဒီး သုးမီၤစိရိၤပှၤသုးဖိ 180 အသုးကျိၤန့ၣ် သဝီသ့ၣ်တဖၣ်အကိးညါပူၤ အဝဲသ့ၣ်ဝးနုာ်ဝဲဒီးဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူဝံၤ က့ၤထီၣ်ဝဲလၢသုးတၢ်လီၢ်ကဝီၤလၢကျဲတၢ်လီၢ်ကဝီၤတုၤဆၢကတီၢ် ဖံးဒဲးပှၤသုးဖိအတၢ်ခိးဒုးအီၤဒီး သုးမီၤစိရိၤပှၤသုးဖိသံကွံာ် 17 ဂၤဒီး အသုးကျိၤဒီတကျိၤဟးဂီၤကွံာ်ဒီး အပှၤသုးဖိသ့ၣ်တဖၣ် က့ၤဝံၤကွံာ်အသးလၢဝဲၤလဲၣ်အဝ့ၢ်ကိးညါပူၤအိၣ်န့ၣ်လီၤ. တၢ်ဒုးတီၢ်ပူၤ ဖံးဒဲးပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ဒုးတဘျီအံၤ ပြည်သူ့စစ်ခန့် အပှၤသုးဖိ လျှပ်စစ်ပြောက်ကျား အပှၤသုးဖိဒီး နးတောင်နဂါ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤန့ၣ် ဝဲၤလဲၣ်ကီၢ်ဆၣ်လီၢ်ကဝီၤကိးညါပူၤ တမၤကုန်းအသဝီ ယွၤဒီးကုန်းအသဝီ တဒါအူသဝီ ထီဘိအသဝီ ထီဘိအသဝီအမုၢ်ဟဲထီၣ် တဒါညီနောင်အကပၤဟံၣ်သ့ၣ်တဖၣ်ဒီး မ့ၢ်တီၢ်အသဝီ ကိးညါပူၤဟံၣ်သ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူအဃိ ဝဲၤလဲၣ်ကီၢ်ဆၣ်အမုၢ်နုာ်တခီပၤ ယွၤသးကံအသဝီ ထီဘိအသဝီ တဒါအူအသဝီ တမၤကုန်းအသဝီ ယွၤဒီးကုန်းအသဝီ အူတံၢ်ကုန်းအသဝီ အိၣ်ဖှိၣ်ကုန်းအသဝီ ကၠံကၣ်တောင်အသဝီ ကၠံကၣ်မြောက်အသဝီ လၢ်တီအသဝီ လဲအူကၠံကုန်းအသဝီ နၣ်ကၠံကုန်းအသဝီ ရွှေဒါအသဝီ ယ့မးတီအသဝီ ကိၣ်ကိၣ်စူၣ်အသဝီ ငပျီထီအသဝီ တကီတောင်အသဝီ ကဒုအသဝီ ဒူဖိသဝီဖိသ့ၣ်တဖၣ် ဘၣ်ထီၣ်တၢ်ဃ့ၢ်မှံဟးဖျိးခဲလၢာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် ကွဲချောင်းအသဝီအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢ်ဒုးတအိၣ်ဘၣ် November လါထီၣ် 8 သီ မုၢ်နၤခီအနၣ်ရံၣ် 10 ဆၢကတီၢ် တောင်ကန်အသဝီကိးညါပူၤ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တောင်သာကီၢ်ဆၣ် November လါထီၣ် 7 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် မြင်းခြံ ပကံ ညၣ်အူ သိလ့ၣ်ကျဲမုၢ်ခိၣ်အကပၤ တမံသးအသဝီကိးညါပူၤ ဟဲအိၣ်ဝဲဒီးသုးမီၤစိရိၤပှၤသုးဖိ အတၢ်မဲာ်ချံ အတၢ်မဲာ်ချံအပိာ်မုၣ်သ့ၣ်တဖၣ် ပာ်ဃုာ်အသုးတၢ်လီၢ်ကဝီၤန့ၣ် ဖံးဒဲးပှၤသုးဖိသ့ၣ်တဖၣ် ဝးနုာ်ဒုးဝဲဒီး တၢ်ဒုးတံာ်တာ် 1 နၣ်ရံၣ်အတီၢ်ပူၤ သုးမီၤစိရိၤပှၤသုးဖိတခီပၤ သံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးနးနးယဲၢ်ဂၤအိၣ်အဃိ ဘၣ်တၢ်ဆှၢတၢ်ဆါဟံၣ်အိၣ်န့ၣ်လီၤ. တၢ်ဒုးတဘျီ မြင်းခြံကီၢ်ရ့ၣ် သုးရ့ၣ် 3 ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကၠးပိအသဝီကိးညါပူၤ ခးလီၤဝဲလၢကျိဖးဒိၣ်ဒီး လါဖါထံ ဝါဆၢဝါဆါ တၢ်လီၢ်ကဝီၤဒီးခီနီ ဝါဆါခီနီစဲးတၢ်လီၢ်ကဝီၤသ့ၣ်တဖၣ် သးစၢ်ဃုဂၤဒီး မ့ၢ်ကၠိၣ်အသဝီဖိအပိာ်မုၣ်တဂၤခဲလၢာ်ခဲဆ့ လီၢ်ကဝီၤဖိနွံဂၤက့ၤဖီၣ်ဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.